ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢနီၤ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲးနီၤ, တဘျီလၢ်လၢ်ဖဲလၢသုနုာ်လီၤကွၢ်ဒၣ်နီၤ, ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤနီၤ. ဒီးစံးဘျုးဘၣ်က့ၤသုအဒိၣ်အါလီၤ, ဒီးလၢသုနုာ်လီၤကွၢ်ဝဲဒၣ်နီၤ ကီၢ် Family New Corner နီၤ တၢ်ကစီၣ်သန့, အဃိန့ၣ်စံးဘျုးဘၣ်က့ၤသုလၢသုကွၢ်မ့ၢ်ဂ့ၤ သု like မ့ၢ် သု share မ့ၢ်ဂ့ၤနီၤ, ဒီးလၢသုဒုးဘျးစဲဘူးသုသးသ့ၣ်တဖၣ်န့ၣ် စံးဘျုးဘၣ်သုဒိၣ်အါန့ၣ်လီၤနီၤ. ဒီးပှၤလၢတဒုးဘျးစဲသးသ့ၣ်တဖၣ်နီၤ, အဃိန့ၣ်ဒီးဃ့ကညးဘၣ်သုလၢသုကဒုးဘျးစဲသုသးနီၤ, အဝဲအံၤတၢ်ဂ့ၢ်တၢ်ကျိၤနီၤ လၢပကပာ်ဖျါန့ၢ်သုတၢ်ကစီၣ် ဘၣ်ဃးဒီးလၢကီၢ်ခဲနၢ်ပူတၢ်သုးလီၢ်သုးကျဲအကစီၣ်မ့ၢ်ဂ့ၤနီၤ, ထံဂုၤကီၢ်ဂၤ ကီၢ်ခဲနၢ်ပူတၢ်အိၣ်သးမ့ၢ်ဂ့ၤနီၤ, အဝဲအံၤဒုးဒီး ဒ်သိးသုကသ့ၣ်ညါထွဲနီၤ, အဃိန့ၣ်ဒုးဒီး ဃ့ကညးဘၣ်သုလၢသုကဒုးဘျးစဲသုသးန့ၣ်လီၤနီၤ. နီၤဒီးတနံၤညါန့ၣ်နီၤ အဲၣ်ဒိးတဲပၠးသုနီၤ တၢ်ကစီၣ်အသီတခါကဒီးန့ၣ်လီၤနီၤ. အဝဲတၢ်ကစီၣ်တခါအံၤနီၤ ကဲထီၣ်သးဖဲလီၤမဟါဂီၤလီၤနီၤ, အဝဲကဲထီၣ်သးဆၢကတီၢ်ခဲကိၢ်ကိၢ်လၢလၢနီၤ, ဘၣ်ဃးဒီးလၢနီၤ အိၣ်ကီၢ်ခဲနၢ်ပူနီၤ အဝဲ တၢ်လီၢ်တတီၤနီၤ လၢအမ့ၢ်ဝဲဒၣ် Alberta နီၤ Calgary နီၤ, ဖဲလၢမဟါဂီၤနီၤ လါထီၣ်တသီန့ၣ်နီၤ, အဝဲနီၤ အဝဲသရိာ်နီၤ အဝဲတၢ်ဘၣ်ဂုာ်ကအိၣ်ထီၣ်ဝဲဒၣ်န့ၣ်လီၤနီၤ. ဒီးခိၣ်တီန့ၣ်တဲဝဲဒၣ်နီၤ သရိာ် 11 ဖျၢၣ်နီၤ အဝဲအံၤ ဘၣ်တၢ်မၤဟးဂီၤကွံာ်အီၤနီၤ, ဘၣ်တၢ်မၤသ့ဖးကွံာ်အီၤ, ဒီးဘၣ်တၢ်တီၣ်ထီၣ်ဝဲဒၣ်အယီၢ်လၢအတြဲၤလိာ်မ့ၢ်ဂ့ၤ လၢအကပိာ်ကပၤမ့ၢ်ဂ့ၤနီၤ, အဝဲသရိာ် 11 ဖျၢၣ်နီၤ တကတီၢ်ခဲအံၤန့ၣ်နီၤ ပလံာ်ဃုသ့ၣ်ညါမၤကွၢ်ဝဲဒၣ်န့ၣ်လီၤနီၤ. ဒီးပကတဲပၠးသုနီၤ ဘၣ်ဃးဒီးလၢအဝဲ သရိာ် 11 ဖျၢၣ်နီၤ, သရိာ် 11 ဖျၢၣ် တမ့ၢ်တၢ်စှၤဘၣ်နီၤ, လၢတနၤဃီတီၢ်ပူၤန့ၣ်နီၤ တၢ်ကဲထီၣ်သးဝဲအံၤနီၤ, သရိာ် 11 ဖျၢၣ်နီၤ, တၢ်ဘၣ်ယွၤသရိာ် 11 ဖျၢၣ်, ဒီးတၢ်ဘၣ်ယွၤသရိာ်ဝဲန့ၣ်နီၤ အမ့ၢ်ဝဲဒၣ် Roman Catholic အစိဘၣ်ယွၤန့ၣ်လီၤနီၤ. ဒီးတကတီၢ်န့ၣ်နီၤ အဝဲပၢၤကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဃုထံၣ်သ့ၣ်ညါကွံာ်ဝဲနီၤ, ဃုထံၣ်သ့ၣ်ညါဝဲတၢ်ကဲထီၣ်သးနီၤ ဘၣ်ဃးဒီးလၢသရိာ် 11 ဖျၢၣ်အံၤန့ၣ်နီၤ အဝဲတၢ်မၤဟးဂီၤကွံာ်အီၤ, တၢ်မၤဟးဂီၤကွံာ်အီၤ ဒီးတၢ်တီၣ်ထီၣ်ဝဲဒၣ်အယီၢ် တၢ် paint ဝဲဒၣ် တၢ်ဖဲဝဲဒၣ်အခါလၢာ်နီၤ လၢအတြဲၤလိာ်မ့ၢ်ဂ့ၤ အကပိာ်ကပၤမ့ၢ်ဂ့ၤနီၤ လၢ Roman Catholic အဝဲကစၢ်ယ့ၣ်ၡူးခရံာ်အဂီၤလိာ်မ့ၢ်ဂ့ၤနီၤ လၢတၢ်ခဲလၢာ်နီၤ အဝဲပလံာ်တကတီၢ်န့ၣ်နီၤ အဝဲအံၤပၢၤကီၢ်သ့ၣ်တဖၣ်န့ၣ်နီၤ ဃုထံၣ်သ့ၣ်ညါကွံာ်ဝဲ မတၤတဂၤလၢအမၤတၢ်သ့ၣ်တဖၣ်လဲၣ်န့ၣ်လီၤနီၤ. ဒီးပၢၤကီၢ်တဲဝဲဒၣ်ဒ်အံၤနီၤ, ဘၣ်ဃးဒီးလၢတၢ်ဟူးတၢ်ဂဲၤနီၤ တၢ်မၤဟးဂီၤဝဲဒၣ်ပဒိၣ် တၢ်ပီးတၢ်လီနီၤ န့ၣ်ဒီးဘၣ်တၢ်ထံၣ်န့ၢ်အီၤ ဖဲလၢလါယူၤလံ 1 သီနီၤ လၢမ့ၢ်ဝဲဒၣ် Canada မုၢ်နံၤနီၤ, အဝဲအံၤနီၤ ဟဲကဲထီၣ်သးခီဖျိလၢနီၤ ပှၤကညီလၢအဝဲထီဒါကွံာ်ဝဲဒၣ်သရိာ်နီၤ ဘၣ်ဃးဒီးလၢ Roman Catholic အစိဘၣ်ယွၤသရိာ်နီၤ လၢအဝဲသ့ၣ်တဖၣ်န့ၣ်ဒီး ခီဖျိလၢအဝဲသ့ၣ်ပၣ်ဃုာ်ပၣ်ဂီၢ်ဝဲဒၣ်လၢနီၤ ဘၣ်ဃးဒီးလၢပှၤထူလံၤဖိ အဝဲသ့ၣ်အဖိ တၢ်ထံၣ်န့ၢ်က့ၤအဃံကွဲနီၤ ခီဖျိလၢပှၤ Roman Catholic နီၤ အဝဲသ့ၣ်တဖၣ်န့ၣ် ခီဖျိလၢအမ့ၢ် တကတီၢ်ဖဲန့ၣ်မ့ၢ်ပှၤသ့ၣ်တဖၣ်လၢအတီခိၣ်ရိၣ်မဲ ဘၣ်ဃးဒီးလၢတၢ်ဟးဟံးဝဲဒၣ်နီၤ ဟံးန့ၢ်ဝဲဒၣ်ပှၤထူလံၤဖိနီၤ အဝဲသ့ၣ်ပာ်ဝဲဒၣ်အတၢ်လီၢ်တၢ်ကျဲန့ၣ်လီၤနီၤ. နီၤအဝဲအံၤနီၤ ဘၣ်ဃးဒီးနီၤ ပၢၤကီၢ်ပာ်ဖျါထီၣ်ဝဲနီၤ ဘၣ်ဃးဒီးလၢတၢ်မၤဟးဂီၤကွံာ်ဝဲဒၣ်နီၤ သရိာ်မ့ၢ်သရိာ်နီၤ ပၣ်ဃုာ်ဝဲဒၣ်ဒီး တၢ်ကဲဒီးတၢ် spray ဝဲဒၣ်နီၤ တၢ်ပှၤခးဝဲဒၣ်နီၤ ကစၢ်ယ့ၣ်ၡူးခရံာ်အဂီၤနီၤ အဝဲ ဒ်ပသ့ၣ်ညါလီၤနီၤ Roman Catholic န့ၣ် အဝဲသ့ၣ်န့ၣ် တ့ထီၣ်ဝဲဒၣ်တၢ်ဂီၤတၢ်ဖှီၣ်လၢမ့ၢ်ကစၢ်ယ့ၣ်ၡူးခရံာ်အဂီၤမ့ၢ်ဂ့ၤ နီၢ်မၤရံအဂီၤမ့ၢ်ဂ့ၤနီၤ အဝဲအံၤန့ၣ်နီၤ ကစၢ်ယ့ၣ်ၡူးခရံာ်အဂီၤနီၤ ဘၣ်တၢ် paint ထီၣ် ဘၣ်တၢ်တီၣ်ထီၣ်န့ၢ်အယီၢ် ဒီးအဝဲန့ၣ်ဒီးကသံၣ်ထံၣ်တဖၣ်န့ၣ် လီၤကၠီၤလီၤယွၤလၢအလိၤန့ၣ်လီၤနီၤ. နီၤအဝဲအံၤန့ၣ်ဒီး ဒီးလၢ အဝဲသ့ၣ်န့ၣ်ဒီး အဝဲသ့ၣ်မၤဝဲဒၣ် painting ကသံၣ်ထံၣ်နီၤ ဘုးလီၤကသံၣ်ထံၣ် လီၤဒီးအဝဲသ့ၣ်န့ၣ် ဟးကျးလီၤအစုနၢ ဟးကျးလီၤအစုညါသးတခီတခီတခီလၢသရိာ်လိၤနီၤ လၢအတြဲၤလိာ်မ့ၢ်ဂ့ၤ လၢအကပိာ်ကပၤမ့ၢ်ဂ့ၤနီၤ ဒီဒူၣ်ဒီဂီၢ် ဒီးတကးဘၣ်မဲာ်ညါန့ၣ်နီၤ အဝဲသ့ၣ်ကွဲးလီၤဝဲဒၣ်နီၤ ပှၤလုၢ်တၢ်ဒိၣ်လၢမ့ၢ် Roman Catholic နီၤ အဝဲ အပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်နီၤ ကဘၣ်တၢ်အီၣ်လီၤအီၤနီၤ အဝဲအံၤနီၤ ဆိကမိၣ်အကွဲးဒၣ်န့ၣ်ဒီး ကမ့ၢ်ဒၣ်ပှၤထူလံၤဖိနီၤ လၢအဝဲသ့ၣ်တဖၣ်လၢ အအိၣ်ဒီးတၢ်တူၢ်ဘၣ်ခီဖျိလၢပှၤ မၤဂ့ၤအဝဲသ့ၣ်နီၤ ဒီးအဝဲသ့ၣ်ကွဲးလီၤဝဲဒၣ်နီၤ ပတၢ်အိၣ်မူန့ၣ်နီၤ အိၣ်ဒီးအလုၢ်အပှ့ၤန့ၣ်လီၤနီၤ. ဒီးတဲဝဲဒၣ်နီၤ ကၠိဘၣ်ယွၤအဂၤတဖျၢၣ်န့ၣ်နီၤ ဘၣ်တၢ်မၤသ့ၣ်ဖးကွံာ်ဝဲဒၣ်အမါနီၤ ဒီးအဂၤတဖျၢၣ်န့ၣ်နီၤ အဝဲမ့ၢ်ဒၣ် Ukraine နီၤ အဝဲ Ukraine အ Catholic အကၠိဘါယွၤနီၤ အဝဲန့ၣ်ဒီးဘၣ်တၢ်ကွဲးလီၤဝဲဒၣ်နီၤ ကသံၣ်ထံဖးဒိၣ်နီၤ လၢကၠိဘါယွၤကပာ်လိၤနီၤ လၢမ့ၢ်ဝဲဒၣ်နီၣ်ဂံၢ်န့ၣ် 751 နီၤ အဝဲ spread ဝဲဒၣ်နီၤ ကွဲးလီၤဝဲဒၣ် ဘၣ်မနုၤလဲၣ် 751 န့ၣ် အဝဲန့ၣ်အိၣ်ဒီးအခီပညီနီၤ ဘၣ်မနုၤလဲၣ် 751 န့ၣ်နီၤ အဝဲခီပညီမ့ၢ်ဝဲဒၣ်နီၤ တၢ်ထံၣ်န့ၢ်ဝဲဒၣ်ဖဲ မဟါကနီၤ လါဖဲမဟါကနီၤ Saskatchewan နီၤ တၢ်ထံၣ်န့ၢ်ဝဲဒၣ် အပှၤထူလံၤဖိအဖိသၣ်ဖိဃံန့ၣ် 751 ဂၤအဃိန့ၣ်နီၤ အဝဲသ့ၣ်န့ၣ်ကွဲးလီၤဝဲဒၣ်နီၤ ကသံၣ်ထံအယီၢ်နီၤ လၢ ကၠိဘါယွၤလိၤလၢမ့ၢ် Ukraine အကၠိဘါ Ukrainian အကၠိဘါယွၤန့ၣ်လီၤ. ဒီးအဂၤတခါန့ၣ်နီၤ တဲဝဲဒၣ်နီၤ ပှၤသွၣ်ခိၣ်နီၤ ပှၤဖိပှၤထူလံၤဖိသွၣ်ခိၣ်နီၤ အဝဲန့ၣ်ဒီး အသွၣ်ခိၣ်နီၤ အဝဲန့ၣ်ဒီးဘၣ်တၢ်ထံၣ်န့ၢ်အီၤနီၤ ဖဲမဟါကနီၤ တဲဘၣ်သုဘၣ်ဃးဒီးလၢတၢ်ကစီၣ်ဘ့ၣ်န့ၣ်နီၤ ဘၣ်တၢ်ထံၣ်န့ၢ်အီၤလၢဖဲလၢ British Columbia အလီၢ်အိၣ်လီၢ်ဆိးတၢ်ကပိာ်ကပၤနီၤ လၢမ့ၢ်အဝ့ၢ်တဖျၢၣ်လၢ Kamloops နီၤ အဝဲဘၣ်တၢ်ထံၣ်န့ၢ်အီၤဖဲန့ၣ်နီၤ ဒီးစးထီၣ်လၢနီၤ ပှၤထူလံၤဖိသ့ၣ်တဖၣ်န့ၣ်နီၤ တၢ်ဟံးန့ၢ်က့ၤအဝဲသ့ၣ်အဒံၣ်ဖိန့ၣ်နီၤ စးထီၣ်ဝဲဒၣ်လၢ 1831 နံၣ်တုၤလၢ 1996 နံၣ်န့ၣ်နီၤ တၢ်လီၢ်တၢ်ကျဲလၢပှၤပာ်ဝဲဒၣ်ပှၤထူလံၤဖိ အဖိသၣ်ဖိလၢပှၤလဲၤဟံးသ့ၣ်တဖၣ်န့ၣ်နီၤ တၢ်လီၢ်တၢ်ကျဲန့ၣ်အိၣ်ဝဲဒၣ် 130 တီၤ, 130 တၢ်လီၢ်တၢ်ကျဲအိၣ်ဝဲဒၣ် 130 တီၤနီၤ. ဒ်သိးမဟါကန့ၣ်နီၤ အကဲပှၤထံၣ်န့ၢ်ဝဲဒၣ်အဖိသၣ်ဃံတၢ်လီၢ်ခံတီၤလံနီၤ. တတီၤန့ၣ်မ့ၢ်ဒၣ်ထံၣ်န့ၢ်ဝဲလၢ British Columbia အကီၢ်ရ့ၣ်နီၤ ခံတီၤတီၤန့ၣ်နီၤ လၢမ့ၢ် Saskatchewan နီၤ အဝဲထံၣ်န့ၢ်ဝဲခံတီၤနီၤ တၢ်လီၢ်တၢ်ကျဲန့ၣ်အိၣ်ဝဲဒၣ် 130 တီၤနီၤ. အဝဲအံၤ ပှၤတဲဖျါထီၣ် အဝဲတဲတၢ်ကစီၣ်တဲဖျါဒၣ်န့ၣ်လီၤနီၤ. နီၤအဝဲအံၤနီၤ ဘၣ်ဃးဒီးလၢ တၢ်ခီဖျိလၢ တၢ်မၤဟးဂီၤဝဲဒၣ်နီၤ တၢ်မၤဘၣ်ဒိဝဲဒၣ်နီၤ သရိာ်အံၤန့ၣ်နီၤ တၢ်ဆိကမိၣ်အီၤလၢကမ့ၢ်ဝဲဒၣ်ဖဲလၢ Thursday နီၤ ကဲဖဲလၢမဟါကတနံၤ ခဲနၤမုၢ်နံၤန့ၣ်နီၤ ကမ့ၢ်ဝဲဒၣ်လၢဖဲလၢ ဂီၤခီနီၤ ကမ့ၢ်ဝဲဒၣ်ဖဲလၢဂီၤခီဆၢကတီၢ်နီၤ အဝဲတၢ်တယာ်ဆိကမိၣ်န့ၢ်ဝဲနီၤ. အဃိန့ၣ်နီၤ အဝဲအံၤဒီးတကတီၢ်အံၤန့ၣ်နီၤ ပၢၤကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ် ရၤလီၤဝဲဒၣ်တၢ်ကစီၣ်နီၤ ဒီးပၢၤကီၢ်သ့ၣ်တဖၣ်န့ၣ် ဘိးဘၣ်သ့ၣ်ညါဝဲဒၣ် ဘၣ်ဃးဒီးလၢ အဝဲသ့ၣ်အဲၣ်ဒိးဃ့ကညးဝဲဒၣ်နီၤ ဘၣ်ဃးဒီးလၢပှၤထူလံၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး မ့ၢ်ဝဲဒၣ်နီၤ တၢ်မၤဟးဂီၤဝဲဒၣ်ပှၤထူလံၤဖိနီၤ အဝဲသ့ၣ်တဖၣ်န့ၣ်ဒီး တၢ်စံၣ်စိၤတဲစိၤနီၤ မ့ၢ်စ့ၢ်ကီးတၢ်တခါလၢကဲထီၣ်တၢ်လီၤသးအုးသးအုးလၢတၢ်စံၣ်စိၤတဲစိၤနီၤ အဝဲအံၤ ဒီးဘၣ်မနုၤလဲၣ် တၢ်မၤဟးဂီၤဝဲဒၣ်အဝဲသ့ၣ်သးသမူနီၤ ဒီဒူၣ်ဒီဂီၢ်နီၤ ဘၣ်မနုၤလဲၣ် ပှၤဟံးဝဲဒၣ်အဝဲသ့ၣ်အဖိသၣ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ် 15,000 နီၤ အဃိနီၤဒုဒီး အဝဲအံၤမ့ၢ်စ့ၢ်ကီးတၢ်တမုာ်သူၣ်မုာ်သးလၢပှၤထူလံၤဖိသ့ၣ်တဖၣ်အဂီၢ်န့ၣ်လီၤနီၤ. ဒီးဘၣ်မနုၤလဲၣ်နီၤ တၢ်ထံၣ်န့ၢ်ကဒီးဝဲဒၣ်နီၤ တၢ်သွၣ်ခိၣ်နီၤ အဝဲအံၤန့ၣ်ဒီးမ့ၢ်စ့ၢ်ကီး တၢ်တခါလၢအမၤဘၣ်ဒိဝဲဒၣ်ပသူၣ်ပသးနီၤ အတၢ်ဃဲၤပူနီၤ ဘၣ်မနုၤလဲၣ် ပှၤထူလံၤဖိသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်ကဘၣ်လဲၤခီဖျိဝဲဒၣ်အနံၣ်တဖၣ်အနံၣ် အနံၣ်တဖၣ်အနံၣ် ဒီယုၢ်နီၤ အဃိနီၤဒုဒီးမ့ၢ်ဒၣ်တၢ်တခါလၢအဝဲ Calgary ပဒိၣ်နီၤ Calgary ပၢၤကီၢ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးအဝဲအံၤတဲကဒီးဝဲဒၣ်နီၤ အဝဲအံၤခီဖျိလၢ တၢ်ခီဖျိလၢတၢ်ဘၣ်ဂုာ်အိၣ်ဝဲဒၣ်နီၤ လၢပှၤထူလံၤဖိဒီး Roman Catholic အကၠိဘါယွၤအဃိန့ၣ်နီၤ ဆၢကတီၢ်ခဲန့ၣ်ဒီး ဘၣ်မနုၤလဲၣ် ခီဖျိလၢပှၤထူလံၤဖိသ့ၣ်တဖၣ်န့ၣ်ဒီး တၢ်သူၣ်မံသးမံတအိၣ်လၢအပူၤဘၣ်နီၤ အဝဲသ့ၣ်တဖၣ်န့ၣ်ဒီးခီဖျိလၢ ထံၣ်သ့ၣ်ညါအါထီၣ်က့ၤ ထံၣ်န့ၢ်ဝဲဒၣ်တၢ်အဆၢ ဒ်အံၤဒီးဒ်အါထီၣ်အဃိန့ၣ်နီၤ တကတီၢ်ခဲန့ၣ်နီၤ တၢ်ဖ့ၣ်ဆၢသ့ၣ်တဖၣ်န့ၣ်ဒီး ဒ်အံၤဒီးဒ်အါထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. နီၤ အဂၤတခါန့ၣ်နီၤ ပလံၤတဲဝဲဒၣ်နီၤ ဘၣ်ဃးဒီးလၢတၢ်မၤဟးဂီၤဝဲဒၣ်နီၤ အဝဲသရိာ်မ့ၢ်ဂ့ၤဒီးတၢ် ခဲသူခဲ ခဲထီၣ်သရိာ်အယီၢ်မ့ၢ်ဂ့ၤနီၤ မ့ၢ်တၢ်တခါလၢတဖီၣ်ဝဲဒၣ်သဲစးတၢ်သိၣ်တၢ်သီဘၣ်နီၤ အဝဲအံၤနီၤ မ့ၢ်စ့ၢ်ကီးတၢ်တခါလၢအမၤလီၤဖးကွံာ်ဝဲဒၣ်နီၤ Calgary ဝ့ၢ် Calgary န့ၣ်လီၤနီၤ ကမၤလီၤဖးဝဲဒၣ်ဘၣ်ဃးဒီးလၢ Roman Catholic ဒီးပှၤထူလံၤဖိနီၤ အဝဲဘၣ်ဃးဒီးတၢ်ဘူၣ်တၢ်ဘါမ့ၢ်ဂ့ၤနီၤ ဒီးလၢပှၤတကလုာ်တကလုာ်မ့ၢ်ဂ့ၤနီၤ ဒီးတကတီၢ်ခီအံၤန့ၣ်နီၤ ပလံၤသ့ၣ်တဖၣ်န့ၣ်ဒီး အဝဲဃုထံၣ်ဝဲဒၣ်ဘၣ်ဃးဒီးလၢ ပှၤလၢအမၤတၢ်သ့ၣ်တဖၣ်ဒ်သိးကဘၣ်ဟံးထီၣ်က့ၤမူဒါန့ၣ်လီၤနီၤ. အဝဲအံၤမ့ၢ်စ့ၢ်ကီးတၢ်တခါလၢအဝဲသ့ၣ်ကိးဝဲဒၣ် hate crime နီၤ ဘၣ်ဃးဒီးလၢ တၢ်သူၣ်က့ၣ်သးကါတၢ်မၤကမၣ်နီၤ အဝဲဘၣ်မနုၤလဲၣ် သရိ 11 ဖျၢၣ်နီၤ ဘၣ်တၢ်လဲၤမၤကီးလၢတနၤဃီနီၤ အဃိန့ၣ်ဒီး အဝဲအံၤန့ၣ်ဒီး မ့ၢ်တၢ်တခါလၢ အဝဲပလံၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီးသရိန့ၣ်နီၤ ဖဲအံၤကွဲးလီၤဝဲဒၣ် စံးလီၤဝဲဒၣ်အမံၤန့ၣ် အိၣ်ဒီး 11 ဖျၢၣ်နီၤ ဒီးသရိ 11 ဖျၢၣ်လၢဘၣ်တၢ်မၤသ့ၣ်တဖၣ်န့ၣ်နီၤ ဒီးသရိခဲလၢာ်န့ၣ်ဒီး မ့ၢ်ဒၣ် Roman Catholic အသရိန့ၣ်လီၤ. အဝဲအံၤခီဖျိလၢတကတီၢ်န့ၣ်ဒီး Roman Catholic နီၤ ခီဖျိလၢတၢ်စံၣ်စိၤတဲစိၤအိၣ်ပာ်သ့လၢအဝဲသ့ၣ်တဖၣ် ဟံးန့ၢ်ဆူၣ်ဝဲဒၣ်ပှၤထူလံၤဖိအဒံၣ်အဖိ ဒီးအဝဲသ့ၣ်ပာ်ဃာ်ဝဲနီၤ ပာ်ဃာ်ဝဲနီၤ တကတီၢ်န့ၣ်ဒီး ခီဖျိလၢတၢ်ထံၣ်န့ၢ်က့ၤဃံကွဲအါအါဂီၢ်အဃိန့ၣ်ဒီး တၢ်သူၣ်တမံသးတမုာ် တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ဟးဂီၤသးဟးဂီၤဟဲအိၣ်ထီၣ်လၢပှၤထူလံၤဖိအကျါအဃိန့ၣ်နီၤ အဝဲန့ၣ်ဒီးသရိသ့ၣ်တဖၣ်န့ၣ်ဒီး ဘၣ်တၢ်မၤအီၤန့ၣ်လီၤနီၤ. ဒီးတဲစ့ၢ်ကီးဝဲနီၤ ဘၣ်ဃးဒီးလၢဆၢကတီၢ်ခဲအံၤန့ၣ်နီၤ Roman Catholic နီၤ လၢလီၢ်ကဝီၤဖဲန့ၣ် အဝဲသ့ၣ်တဖၣ်န့ၣ်ဒီး တဟ့ၣ်က့ၤဝဲဒၣ် comment နီတမံၤဒံးဘၣ်နီၤ လၢဘၣ်ဃးဒီးလၢ media ဘၣ်ဃးဒီးတၢ်ကစီၣ်သ့ၣ်တဖၣ်န့ၣ် အဝဲသ့ၣ်တတဲတၢ်နီတမံၤဒံးဘၣ်နီၤ. ဒီးဖဲလၢ အဝဲအံၤနီၤ ကီၢ်ရ့ၣ် Alberta ကီၢ်ရ့ၣ်ခိၣ်နီၤ အဝဲကွဲးလီၤဝဲဒၣ်တဲဝဲဒၣ်နီၤ ဘၣ်ဃးဒီးလၢတၢ်မၤဟးဂီၤဝဲဒၣ်ပဒိၣ်အတၢ်ပီးတၢ်လီမ့ၢ်ဂ့ၤ တၢ်မၤဟးဂီၤသရိမ့ၢ်ဂ့ၤနီၤ တၢ်ကွဲးလီၤဝဲဒၣ် တၢ်ခဲသူခဲဂီၤဝဲဒၣ်သရိမ့ၢ်ဂ့ၤနီၤ အဝဲမ့ၢ်တၢ်တခါလၢအလီၤပျံၤလီၤဖုးန့ၣ်လီၤနီၤ. ဒီးအဝဲအံၤန့ၣ်ဒီး တဲထီၣ်ကဲ ဒီးအဝဲတဲစ့ၢ်ကီးဝဲနီၤ လၢတၢ်သူၣ်က့ၣ်သးကါနီၤ လၢတၢ်သူၣ်တမုာ်သးတမုာ် လၢတၢ်သူၣ်ဘၣ်ဒိသးဘၣ်ဒိအလီၢ်န့ၣ်နီၤ တဲဒၣ်ပကဃုထံၣ်န့ၢ်က့ၤ တၢ်ဃူတၢ်ဖိး ပကဃုထံၣ်န့ၢ်က့ၤတၢ်ပာ်ကဲနီၤ လီၤဒီးပကဒုးအိၣ်ထီၣ်က့ၤတၢ်ကရၢကရိန့ၣ်လီၤ. ဘၣ်မနုၤလဲၣ်နီၤ အဝဲတအဲၣ်ဒိးဝဲဒၣ်လၢတၢ်သ့ၣ်တဖၣ်န့ၣ်ဒီး ကဆဲးလဲၤသးရုၢ်ဒံးဘၣ်နီၤ အဝဲအဲၣ်ဒိးဝဲဒၣ်လၢ ခံဖုခံဖုခံကပၤလၢာ်န့ၣ်နီၤ ကအိၣ်က့ၤဒီးတၢ်ဃူတၢ်ဖိး ကအိၣ်က့ၤဒီးတၢ်ပာ်ကဲလိာ်သးနီၤ ကအိၣ်ဒီးကရၢကရိ ကတၢၣ်ပီၣ်တၢၣ်ပီသကိးက့ၤတၢ်န့ၣ်လီၤ. နီၤအဝဲန့ၣ်ဒီးဘၣ်ဃးဒီးလၢ တၢ်မၤဟးဂီၤဝဲဒၣ်နီၤ သရိာ်နီၤ တၢ်မၤဘၣ်ဒိဝဲဒၣ်တၢ်ကွဲးဖဲထ့နီၤ သရိာ်န့ၣ်နီၤ အဝဲန့ၣ်ဒီးအိၣ်ဖျါသးလၢကီၢ်ခဲနၢ်ပူၤန့ၣ် တၢ်လီၢ်တဘျုးတီၤလံနီၤ ဒီးစးထီၣ်သးနီၤ အဝဲဘၣ်ဃးဒီးလၢ စးထီၣ်သးလၢ ပၣ်ဃုာ်စ့ၢ်ကီးဒီး Edmonton နီၤ လၢ Saskatoon နီၤ အဝဲအံၤ ဒီးသရိာ်ခံဖျၢၣ်နီၤ လၢဘၣ် သရိာ်ခံဖျၢၣ်လၢနီၤ အဝဲအံၤ Roman Catholic အကၠိဘါယွၤန့ၣ်နီၤ အဝဲအံၤ တဘၣ်တၢ်ဃုသ့ၣ်ညါအီၤနီၤ အဝဲန့ၣ်ဒီး ဘၣ်မနုၤလဲၣ်နီၤ သရိာ်န့ၣ် မ့ၢ်အိၣ်အဂီၢ် ဘၣ်ဆၣ်ဒီးဟဲခီဖျိသးလၢကျဲဒ်လဲၣ်န့ၣ်နီၤ ပလံၤသ့ၣ်တဖၣ် ဃုထံၣ်သ့ၣ်ညါဝဲ ပလံၤသ့ၣ်တဖၣ်ဃိထံဝဲန့ၣ်နီၤ ခီဖျိလၢ ပှၤဒွဲၣ်ထီၣ်ဝဲနီၤ ခီဖျိလၢပှၤမၤကဲၤထီၣ်မ့ၣ်အူပှၤန့ၣ်လီၤနီၤ အဃိန့ၣ်ဒီး ဘၣ်မနုၤလဲၣ်နီၤ သရိာ်လၢ တၢ်ဒွဲၣ်ထီၣ်ဖျၢၣ်န့ၣ်နီၤ အဝဲအံၤသရိာ်ဖျၢၣ်အိၣ်အနံၣ်ဖးယံာ်ဖိ 100 ဘျဲၣ်လံနီၤ စးထီၣ် သရိာ်ဖျၢၣ်စးထီၣ်အိၣ်ထီၣ်သးလၢ 1907 နံၣ်နီၤ အဝဲမ့ၢ်ဒၣ် Roman Catholic အကၠိဘါယွၤနီၤ ဒီးအဝဲတဖျၢၣ်န့ၣ်နီၤ အဝဲမ့ၢ်ဒၣ် မ့ၢ်စ့ၢ်ကီးပှၤထူလံၤဖိနီၤ Roman Catholic အကၠိဘါယွၤန့ၣ်လီၤနီၤ အဝဲန့ၣ်ဒီး ခီဖျိလၢ တၢ်သူၣ်တမံသးတမုာ်နီၤ တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်က့ၣ်သးကါအဂီၢ်န့ၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်ဒီးဒွဲၣ်အူအီၣ်က့ၤသရိာ်နီၤ ဒီးအဂၤတခါန့ၣ်နီၤ ကီၢ်ရ့ၣ်ခိၣ်နီၤ အဝဲ တဲစ့ၢ်ကီးဝဲနီၤ ဒီးတၢ်လၢ ပှၤမၤကမၣ် ပှၤမၤတၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး မ့ၢ်ချုးန့ၢ်ဝဲန့ၣ်နီၤ ကဟ့ၣ်ဝဲတၢ်စံၣ်ညီၣ်နီၤ ကဘၣ်လီၤ ကဘၣ်ဘၣ်ဝဲဒၣ်တၢ်ကမၣ် ဘၣ်မနုၤလဲၣ်နီၤ တဲဒၣ်နီၤ ပကဘၣ်ဒီသဒၢဝဲဒၣ်နီၤ ဘၣ်ဃးဒီး ပကဘၣ်ဒီသဒၢဒၣ်ပသရိာ်ဘၣ်ဃးဒီးလၢ တၢ်မၤဟးဂီၤ တၢ်မၤဘၣ်ဒိဘၣ်ထံးမ့ၢ်ဂ့ၤနီၤ ဘၣ်ဃးဒီးတၢ်စုဆူၣ်ခီၣ်တကးမ့ၢ်ဂ့ၤန့ၣ်နီၤ အဝဲန့ၣ်နီၤ ပကဘၣ်ဒီသဒၢအီၤန့ၣ်လီၤနီၤ. ဘၣ်မနုၤလဲၣ်နီၤ ကဲနီၤ ခဲနၢ်ပူၤန့ၣ်နီၤ လၢအမ့ၢ်ဝဲဒၣ် freedom of religion နီၤ ဘၣ်မနုၤလဲၣ် အဝဲအမ့ၢ်တၢ်ဘူၣ်တၢ်ဘါသဘျ့ အဃိန့ၣ်နီၤ တၢ်သ့ၣ်တဖၣ်န့ၣ်ဒီးတကြၢးလၢကဘၣ်ကဲထီၣ်သးဘၣ်နီၤ ဒီးအဝဲကိးစ့ၢ်ကီးဝဲဒီး တၢ်ကဲထီၣ်သးသ့ၣ်တဖၣ် ပှၤလၢမၤတၢ်သ့ၣ်တဖၣ်န့ၣ်နီၤ အကိးစ့ၢ်ကီး ကိးဝဲဒၣ်လၢနီၤ တၢ်သူၣ်က့ၣ်သးကါတၢ်မၤကမၣ်န့ၣ်လီၤ. အဝဲအံၤကီၢ် Alberta ကီၢ်ရ့ၣ်ခိၣ်နီၤ အဝဲပာ်ဖျါထီၣ်ဝဲဒၣ်လၢ နီၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ တၢ်မၤတ့ၢ်သး ကဲထီၣ်တၢ်ကဲထီၣ်တ့ၢ်အသးနီၤ လၢပှၤမၤကမၣ်တၢ်ဖိသ့ၣ်တဖၣ် အဝဲကိးဝဲဒၣ်လၢတၢ်သူၣ်က့ၣ်သးကါ အတၢ်မၤကမၣ်ဝဲဒၣ် ထံကီၢ်တၢ်သိၣ်တၢ်သီတၢ်ဘျၢန့ၣ်လီၤ. ဘၣ်မနုၤလဲၣ်နီၤ အဝဲအံၤနီၤ ပှၤ ထူလံၤဖိနီၤ အဝဲသ့ၣ်န့ၣ်ဒီး အတၢ်ဘၣ်ဂံာ်ဂူာ်အိၣ်စ့ၢ်ကီးဒီး လၢကီၢ်ရ့ၣ်ခိၣ်နီၤ ခီဖျိလၢတၢ်စံးတၢ်ကတိၤနီၤ အဝဲသ့ၣ်တဖၣ်ဖီၣ်လိာ်သးနီၤ အဝဲသ့ၣ်န့ၣ်ဒီးတၢ် တဘၣ်လီၢ်ဘၣ်စးအိၣ်စ့ၢ်နီၤ ဒီး ပှၤထူလံၤဖိအခိၣ်တဂၤတဲဝဲဒၣ်နီၤ ကီၢ်ရ့ၣ်ခိၣ်န့ၣ်နီၤ အဝဲဒၣ် ကဘၣ်ကွဲးထီၣ်န့ၢ်ဝဲဒၣ် statement လံာ်တဘ့ၣ်နီၤ အဝဲန့ၣ်နီၤ ကဘၣ်ဃ့ကညးက့ၤဝဲဒၣ်နီၤ ဘၣ်ဃးဒီးလၢ တၢ်မၤဘၣ်ဒိဘၣ်ထံးဝဲဒၣ်နီၤ ပှၤထူလံၤဖိနီၤ ခီဖျိလၢတၢ်ဟံးက့ၤဝဲသဲဒ်ဖိ တကးဘၣ်မဲာ်ညါနီၤ လီၤဆီဒၣ်တၢ်လၢနီၤ ပှၤထူလံၤဖိလၢအဝဲသ့ၣ်တဖၣ် လၢတၢ်ဃ့ၢ်စိာ်ကွံာ်အပူၤကွံာ်သ့ၣ်တဖၣ်နီၤ အဝဲသ့ၣ်အိၣ်မူက့ၤသ့ၣ်တဖၣ်နီၤ အဝဲသ့ၣ်တဖၣ်န့ၣ်ဒီး ပှၤထူလံၤဖိခိၣ်နၢ်လၢတကတီၢ်ခဲအံၤပာ်ဖျါထီၣ်ဝဲဒၣ်လၢကီၢ်ရ့ၣ်ခိၣ်န့ၣ် ကြၢးလၢဃ့ကညးက့ၤအဝဲသ့ၣ်န့ၣ်လီၤ. အဝဲအံၤပတဲပၠးသုနီၤ ဘၣ်ဃးဒီးလၢ တကတီၢ်အံၤ အဝဲအံၤနီၤဒီး ကဲထီၣ်သးဖဲလီၤ မုၢ်လွံၢ်နံၤဂီၤခီနီၤ အဝဲအံၤန့ၣ်ဒီးခီဖျိလၢသရိာ် 11 ဖျၢၣ်နီၤ အဝဲန့ၣ်ဒီးဘၣ်တၢ်မၤဘၣ်ဒိဘၣ်ထံးအီၤ တၢ်မၤဟးဂီၤအီၤ ဒီးတၢ်ကွဲးဖ့ၣ်ထီၣ်အခါလၢတၢ်တီၣ်ထီၣ်အယီၢ်နီၤ ဒ်သိးသရိာ်ပူၤ သရိာ် ပှၤ Roman Catholic နီၤ အဝဲသ့ၣ်အသရိာ်လၢအမ့ၢ်အတ့ဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်မ့ၢ်ဂ့ၤ, နီၢ်မၤရံအဂီၢ်မ့ၢ်ဂ့ၤနီၤ အဝဲသ့ၣ်တဖၣ်န့ၣ်ဒီး မၤဘၣ်အၢကွဲးဘၣ်အၢဘၣ်သီဒီးကသံၣ်ထံနီၤ အဃိန့ၣ်ဒီးပအဲၣ်ဒိးတဲပၠးသုဘၣ်ဃးဒီးလၢ တကတီၢ်အံၤန့ၣ်နီၤ Roman Catholic အကၠိဘါယွၤနီၤ တၢ်ဘၣ်ဂံာ်ဂူာ်အိၣ်ထီၣ်အသးဒီးပှၤထူလံၤဖိနီၤ ခီဖျိလၢ ပှၤထူလံၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ထံၣ်န့ၢ်က့ၤဝဲဒၣ် အဖိသၣ်ဖိလၢအပူၤကွံာ်သ့ၣ်တဖၣ်အဃံနီၤ ဒ်ယဲဒီးဒ်အါထီၣ် ဒ်ယဲဒ်အါထီၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်နီၤ အဃိန့ၣ်အဒုဒီးဖဲမဟါဂီၤတနံၤ အဝဲအံၤဒီး သရိာ် 10 ဖျၢၣ်လၢဘၣ်တၢ်မၤဟးဂီၤကွံာ် ဘၣ်တၢ်မၤဟးဂီၤ ဘၣ်တၢ်မၤသ့မုၢ်သ့ၣ်ဖးအီၤ ဒီးဘၣ်တၢ်ကွဲးလၢအကပိာ်ကပၤမ့ၢ်ဂ့ၤ ဘၣ်တၢ်ဟံးန့ၢ်ကသံၣ်ထံတၢ်ကျးလီၤလၢဆူညါသးမ့ၢ်ဂ့ၤ တၢ်မၤဘၣ်အၢဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်မ့ၢ်ဂ့ၤ နီၢ်မၤရံအဂီၢ်မ့ၢ်ဂ့ၤနီၤ အဝဲတၢ်ကဲထီၣ်သးနီၤ အဝဲအံၤမ့ၢ်တၢ်ကစီၣ်တခါလၢ ပအဲၣ်ဒိးပာ်ဖျါန့ၢ်စၢၤသု ဘၣ်ဃးဒီးလၢတကတီၢ်အံၤနီၤ ကီၢ်ခဲနဒၤပူၤနီၤ တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ် လၢတကတီၢ်အံၤ အဖၢမုၢ်နီၤ လၢပှၤထူလံၤဖိဒီး Roman Catholic အဘၢၣ်စၢၤန့ၣ်လီၤ. ဒီပုၢ်ဝဲၢ်ဒီးတၢ်ကစီၣ်တနံၤညါဒ်ကမ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်ဒုဒီးစံးဘျုးဘၣ်က့ၤသု ဒီပုၢ်ဝဲၢ်တဂၤဒီးတဂၤ တဂၤဒီးခိၣ်ဒံနီၢ်ဒဲးလၢသုကွၢ်နီၤ သုကွၢ်မ့ၢ်ဝံၤဒီးသုတဘၣ်သးပ့ၤနီၣ် share တဂ့ၤနီၤ သုကွၢ် သုက like သု comment နီၤ သုကွၢ်ယတၢ်မူတဘ့ၣ်ဘၣ်တဘ့ၣ်နီၤ တၢ်လၢသုအဲၣ်ဒိးသံကွၢ်နီၤ တၢ်လၢသုအဲၣ်ဒိးသ့ၣ်ညါသ့ၣ်တဖၣ် သုကကွဲးလီၤ comment နီၤ အဝဲတသ့ဖဲတသ့ ယကဟ့ၣ်က့ၤသုတၢ်စံးဆၢဂ့ၤကတၢၢ်နီၤ တၢ်လၢယနၢ်ပၢၢ်တၢ်လၢယသ့ၣ်ညါနီၤ အဝဲယကဟ့ၣ်က့ၤသု တၢ်လၢယမ့ၢ်သ့ၣ်ညါသ့ၣ်တဖၣ်ဒီး ယကတဲသုလၢယတသ့ၣ်ညါဘၣ်လီၤနီၤ အဝဲအီၤဒုဒီးတမ့ၢ်လၢ ယတဲပၠးသုတၢ်ကစီၣ် တမ့ၢ်လၢယကျၢၤယခီအဃိ ယတဲတမ့ၢ်ဘၣ်နီၤ အဃိန့ၣ် တၢ်လၢပသ့ၣ်ညါတမံၤဒီးပတဲပၠးသုနီၤ အဃိန့ၣ်အီၤဒုဒီး စံးဘျုးဘၣ်က့ၤသုတဂၤဒီးခိၣ်ဒံနီၢ်ဒဲးန့ၣ်လီၤ. လီၢ်ခံကတၢၢ်န့ၣ်နီၤ အဲၣ်ဒိးဆၢဂ့ၤဆၢဝါက့ၤသု သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကစၢ်ယွၤကဆိၣ်ဂ့ၤက့ၤသု တဂၤဒီးခိၣ်ဒံနီၢ်ဒဲးန့ၣ်လီၤ. တၢ်ဘျုး.